အိၣ်လၢအမဲရကၤဘၣ်ဒိၣ် မ့ၢ်ဒိၣ်ဘံကွၢ်သးအံၤ, အဃိမ့ၢ်ဒိၣ်ဘံ, ပှၤအံၤမိၢ်တိၢ်မ့ၢ်ဒိၣ်ဘံလၢပတ့ဒုးဝဲ, ယမိၢ်တိၢ်မ့ၢ်ဒိၣ်ဘံလၢပတ့ဒုးဘှီဒီးယွၤဂ့ၤရၣ်. ယသးပှၢ်မၤကွၢ်တၢ်ခဲလၢဟံးန့ၢ်တၢ်ဂ့ၤမး. တိၢ်လၢ, နအိၣ်လၢန့ၣ် တိၢ်လၢဆၢတိၢ်ဘိတစွၤ, တိၢ်လၢပထံဒုးဘိစွၤဘ့လံ, သန့ၤ, သန့ၤ, တိၢ်ဝဲလၢသန့ၤလၢ ပထံဒုးဘိလဲၤလဲၤလီၤ, ကွၢ်စွၤဘ့လံ, ကွၢ်, ဆိဝဲယွၤဘ့လံလီၤ. ဟးန့ၣ်, နမၤသ့ၣ်ထံလၢနတိၢ်, မ့ၢ်တဘံလၢတၢ်ယဲၢ်ထံ, ဟးဂ့ၤကြီၢ်, နတိၢ်ဝဲနီၤလၢ, နတိၢ်ဝဲနီၤလၢ, နီၢ်တိၢ်ဘိန့ၣ် လၢယၤတိၢ်, တၢ်ကွၢ်လိာ်သးစဲဘျီ, ယကွၢ်နဂဲၤဖဲနမၤမတၤဒ်နတိၢ်လၢမ့ၢ်တဘံ ဒီးပအိၣ်လၢန့ၣ်, ပအိၣ်လၢန့ၣ် ပမ့ၢ်တိၢ်တဘျီတဘျီန့ၣ် အ့ၣ်လီၤဘှံးလီၤတီၤရၣ်ဒီး, မၤဆၢန့ၣ် မုၢ်ဂၤစီၤဒူအီၤဖံ, နပျၢ်န့ၣ်, လၢခံန့ၣ်, တိၢ်တကိးလီၤ, တၢ်ဖံ နကွၢ်သးယမိၢ်တိၢ်မ့ၢ်တဘံလၢ, နမၤပျၢ်န့ၣ် လံၤမလံၤကွၢ်မ့ၢ်က့ၤကွၢ်, အဲၣ်တိၢ်, နအိၣ်လၢန့ၣ် တိၢ်လၢဆၢတိၢ်ဘိ ဖးဒိၣ်, ဆၢနီၤဆိလၢဆၢမးတစွၤအံၤ, ပှၤစွၤဘ့ၣ်လံအံၤ, ကဲလံ, တၢ်စွၤဘ့ၣ်လံဒီး, တမ့ၢ်ဒိထံၣ်ဘၣ်ယမိၢ်ပျၢ်လီၤ, ပှၤယီလၢပျၢ်တၢ်သ့တၢ်ဘၣ် ယမိၢ်ကပျၢ်သ့ တၢ်န့ၣ်နမၤယဲ နလဲၤဟံးအီၤလၢမိၢ်တလါန့ၣ်, အဝဲသ့ၣ်မၤလၢစဲးမး,